ပမ့ၢ်တဲလၢဂီၤဒီးအိၣ်ဟါတနီၤ, ပတဲဟါဒီးအိၣ်ဂီၤတနီၤအဃိဒီး ဆၢကတီၢ်လၢအဂ့ၤကိးဂၤဒဲးလီၤ. တၢ်ဟါအံၤန့ၣ် ယသးဆံးအါတမံၤ ယလဲၤတၢ်ဖျီဒီးယကတုၤ မ့ၢ်ကကဘၣ် 2 နၣ်ရံၣ်, ဘျီဒီးဒွးကဟဲက့ၤန့ၣ် တၢ်အံၤမုၢ် 3 နံၤအတၢ်ဘါအိၣ်န့ၣ် ယသးအိၣ်လၢမုၢ် 3 နံၤတၢ်ဘါန့ၣ် ကရူၢ်သၢလီၤ. ယဟဲက့ၤဒီး ယကတဲဒီးယ 6 သီ, ယသရၣ်မုၣ်တဲနကမၢမတၤသးဝံၣ်ဒၣ်လဲၣ်. ယဆိကမိၣ်ကိးနံၤဒဲးဖိသးဝံၣ်မ့ၢ်တၢ်န့ၣ် ဘၣ်ဆၣ်တဲဆၢ ဆၢကတီၢ်ဘၣ်ယသံကွၢ်သီဒီး တနကဘၣ်လဲၤဆီၣ်တံၢ်သီန့ၣ်တသ့ၣ်ညါ, ယစဲဃဲၤတဲအီၤ, ဒီးဒ်လဲၣ်ဂ့ၤဒ်လဲၣ်ဂ့ၤလီၤ. တၢ်မၤသးခဲလၢာ်န့ၣ်မ့ၢ်ဒၣ်တၢ်ဂ့ၤလီၤမး. အဃိဒီးတဘျီဘျီန့ၣ် ပအိၣ်တၢ်နမီၢ်နမဲာ်နီၤ, နမီၢ်နမဲာ်အဃိန့ၣ်ဒီး တၢ်မၤသး ဒီးပှၤတဘျီန့ၣ်ကဲပယီၤကဲ သတူၢ်ကလာ်လၢပှၤကညီနီၤ, ပယီၤဒုးကတဲဝဲလၢ ပယီၤကတဲလဲၣ် သတူၢ်ကလာ် လဲၤတပျဲနီၤ, တၢ်မၤသးဒီးပှၤလဲၤတပျဲ အိၣ်စ့ၢ်ကီးဝဲဒၣ်ဒီး တဘျီန့ၣ်ပှၤတဲဒၣ် တၢ်ကတိၤသတူၢ်ကလာ် ဒ်န့ၣ်စ့ၢ် တၢ်ကတိၤသတူၢ်ကလာ်ဒီးဘၣ်နၤ နဘၣ်ဖီၣ်တၢ်ဖးတၢ်မနုၤလဲၣ်န့ၣ် ပှၤနဘၣ်တဲန့ၣ်ဟဲထီၣ်, အဃိဒီးတၢ်အံၤန့ၣ် လံာ်စီဆှံဒ်ပပှၤပလီၢ်ဆ့ၣ်နီၤဖးထီၣ်မ့ၢ်ကအသိးလံနီၤ, အဃိဒီးလံာ်စီဆှံန့ၣ် ယပာ်လီၤတၢ်ဂ့ၢ်လၢ အစံးဝဲဒၣ်ဒီး ဘၣ်ယိၣ်လၢနကဃုယွၤ လၢကပာ်ဖှိၣ်တၢ်လၢနဂီၢ်လၢမူခိၣ်တဂ့ၤနီၤ, ဘၣ်ယိၣ်လၢနကဃုယွၤ လၢကပာ်ဖှိၣ်တၢ်လၢနဂီၢ်လၢမူခိၣ်တဂ့ၤ. လံာ်စီဆှံဝဲန့ၣ် လံာ်မးသဲ အဝဲန့ၣ်ကစၢ်ခရံာ်ကဒီးလၢကစၢၢ်ဒီခိၣ် ကတိၤလီၤတၢ်ဒီးပျဲၢ်ဘီၣ်သ့ၣ်တဖၣ် ဒ်သိးကဘၣ်ပာ်သူၣ်ပာ်သးတၢ်အိၣ်သးတၢ်မၤအသးဆူညါသ့ၣ်တဖၣ်လီၤ. တၢ်ကတိၤဘၣ်ယိၣ်တဖျၢၣ်န့ၣ် သ့ၣ်ညါလၢအိၣ်ကိးဂၤဒဲးလၢပပူၤလီၤ. တၢ်ဘၣ်ယိၣ်သ့ၣ်တဖၣ်အိၣ်အါဒိၣ်အဆံးလီၤ. မ့ၢ်ကွၢ်လၢဆၢကတီၢ်ခဲကနံၣ်ခဲအံၤန့ၣ်ဒီး ပှၤကိးနီၢ်ဂၤဒဲးအိၣ်လၢတၢ်ဘၣ်ယိၣ်အပူၤလီၤ. ပဖိအိၣ်တၢ်ဘၣ်ယိၣ်အိၣ်, ပဖိတအိၣ်တၢ်ဘၣ်ယိၣ်အိၣ်, ပအိၣ်ဒီး ပမ့ၢ်အိၣ် သးပှၢ်သးပှၢ် 10 ဂၤလၢပတၢ်ဘၣ်ယိၣ်အိၣ်လီၤနီၤ. ခဲပအိၣ်လၢဟံၣ်ပဒီမါဝၤ 10 ဂၤလၢ ဒီးအိၣ်ဒီးဖိပလံၤ တဘျုးဒံးတဘျုးဂၤ, သရၣ်တၢ်ဘၣ်ယိၣ်လၢပဂီၢ်အိၣ်ဘၣ်မနုၤလဲၣ်န့ၣ်, မ့မ့ၢ်လၢမုၢ်နၤခီထုးမ့ၢ်မီၢ်ဒီးပှၤတဲလၢမ့ၢ် အဲၣ်စ့ကဟဲဧါ, လၢပဟံၣ်ပှၤသူၣ်ဘီၣ်သးစၢ်အိၣ်ဒံး, ဒီးမ့ၢ်အဲၣ်စ့ကဲန့ၣ်ဘၣ်လဲၣ်, ဘၣ်ဘါထုကဖၣ်နၢၤတၢ်လီၤနီၤ, ဘၣ်ဃ့နၢၤလီၤကစၢ်ယွၤလီၤ. တဘျီန့ၣ် ပှၤဘၣ်ဖဲတၢ်ဆှီတၢ်ဆဲးဒိၣ်ဖဲန့ၣ် ပှၤတဲပှၤဖီၣ်တၢ်ဖဲန့ၣ်, ဒီးယဲနာ်က့ ယဖိယလၢပျံၤ ယဲနာ်က့တၢ်မိၣ် ဘူးကပျံၤထီၣ်တၢ်တစဲးစဲး သနာ်က့ယပာ်ဒူၣ်သး သုပျံၤတၢ်န့ၣ် တၢ်မနုၤအိၣ်လဲၣ်. တၢ်နအိၣ်လၢပှၤပာ်ဂံၢ်ပာ်ဘါနၤ နမ့ၢ်ပျံၤတၢ်ဒီး နဖိဒီးကပျံၤတၢ်. ဖဲန့ၣ်အခါ တၢ်ဆိၣ်မိၣ်တဲဝဲဒၣ်ဒီး သးကွၢ်ဃုာ်တ့ၢ်ပၢ်ယံလီၤ. ပၢ်ယံမ့ၢ်ထီၣ်တဃုာ်ဒ်ဝဲဘၣ်ဃ့ၢ်ခဲလၢာ်ခဲဆ့လီၤ. ယဲတဃ့ၢ်နီတပူၤဘၣ်. ဒီးဟါခီထုးမီၢ်တၢ်န့ၣ် သးမံတန့ၢ်လၢၤဘၣ်. ယမံတန့ၢ်နမၤတၢ်မနုၤလဲၣ်. သးအိၣ်ကွၢ်ဃုာ်တၢ်သးအိၣ်ခူသူၣ်လီၤ. နမံတန့ၢ်တီၤလီၤဘါထုကဖၣ်နီၤ. ဖဲန့ၣ်အခါန့ၣ် ပကနၣ်အိၣ်တတီၤဖိလၢဘၣ်ခီန့ၣ် ပှၤထၢၣ်တြဲၤ တီၤတြဲၤ တြၢ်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  အ့ၣ်ၡံဒိၣ် အ့ၣ်ၡံဒိၣ် ကီ ဒီးအဆိကမိၣ် အဝဲသ့ၣ်အတြဲၤအိၣ်ဒုးပှၤကိးလၢတြဲၤ မ့ၢ်ဘၣ်ထီၣ်ဒီးဃ့ၢ်ဒုးဃ့ၢ်ကသ့ဒံး ပဝဲဒၣ်ပတြဲၤမးတအိၣ်န့ၣ် တလိၣ်ပှၤဟဲခီၣ်တြဲၤ တလိၣ်ပှၤဟဲမၤအ့ၣ်ၡံဒိၣ် ဟဲဘျီကီဟဲလၢဟံၣ်ပူၤလီၤ. အဃိဒီးပှၤလၢအခိၣ်န့ၣ်ပတြဲၤမ့ၢ်ဒၣ်ကစၢ်ယွၤလီၤ. ယပာ်ဝဲဒၣ်ကစၢ်ယွၤလၢအမ့ၢ်ပှၤခီၣ်တြဲၤလီၤ. ဘၣ်မနုၤန့ၣ် မုၢ်တနံၤစးထီၣ်လၢ ယဟဲက့ၤအိၣ်တီအူန့ၣ် ယသ့ၣ်ညါလၢ ယဟံၣ်မဲာ်ညါန့ၣ် တြဲၤဒိၣ်နီတဘျီဘၣ်. တဘၣ်တဲလၢ ပတဲလၢ ကျဲးစၢး ကျဲးစၢးန့ၣ်တြဲၤဒိၣ်နီတဘျီဘၣ်. အကဲလၢဟံၣ်မိၢ်ပှၢ်နာ်က့တြဲၤဒိၣ်နီတဘျီဘၣ်. အခဲအံၤပတြဲၤအိၣ်နာ်က့ဒီး ပတကးတြဲၤနီတဘျီဘၣ်. ပမ့ၢ်လၢတၢ်ဖီလာ်ဒီမါဝၤ 10 ဂၤလၢာ် မ့မ့ၢ်ဖိပလံၤမံတၢ်ဖီခိၣ်တဘျီတပ့ၢ်ဂၤတြဲၤဘၣ်. ဒီးလၢညါပကွံာ်ဖိဒိၣ်ခွါတဂၤမံတၢ်ဖီခိၣ်တကးတြဲၤ ထုးက့ၤမံ ထုးက့ၤမံသကိးတသ့ၣ်ညါနီၤ. အဃိန့ၣ်ဒီး ပဘၣ်လၢတုၤမ့ၢ်ပမံန့ၣ် ပတသ့ၣ်ညါတၢ်နီတမံၤဘၣ်. နတဲလၢနတမံအခါ နဘၣ်ယိၣ်တၢ်နပျံၤတၢ်လီၤ တုၤမ့ၢ်နမံတသ့ၣ်ညါနီတမံၤဘၣ်. အဃိန့ၣ်ဒီး ပဘၣ်ဃ့လၢကစၢ်ယွၤလီၤ. လၢမုၢ်ဆါမုၢ်လၢမုၢ်နၤမုၢ်ဂ့ၤန့ၣ် ပှၤလၢအကွၢ်လီၤပှၤမ့ၢ်ဒၣ်ကစၢ်ယွၤလီၤ. နဟံၣ်အတြဲၤဂ့ၤထဲလဲၣ်ထဲလဲၣ်သနာ်က့ဒီး ကစၢ်ယွၤမ့ၢ်တခိၣ်န့ၢ်နၤန့ၣ်ဒီး ပှၤပၢၤတၢ်တဖၣ်န့ၣ် ဆိသီဝဲဒၣ်ကလီကလီန့ၣ်လီၤ. မ့ၢ်ကပှၤပလီၢ်ဆ့ၣ်နီၤဖးထီၣ်ဝဲဒၣ်လံာ်စီဆှံန့ၣ် အဃိဒီး တၢ်တၢတခါန့ၣ် ဘၣ်ယိၣ်တၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဃိဒီး ပတၢ်အိၣ်မူန့ၣ် ပကဘၣ်အီၣ်ဘၣ်အီဘၣ်ပဆိကမိၣ်, တနံၤအံၤန့ၣ် သရၣ်မုၣ်ပာ်လီၤဝဲဒၣ် motto လၢ မးသဲအဆၢဒိၣ် 6 အဆၢဖိ 31 ဘျီ ယဘၣ်ကွဲးတၢ်သးဝံၣ်, ယကွဲးတၢ်သးဝံၣ်ဘျီန့ၣ် လၢခံတဲအီၤ တၢ်သးဝံၣ်နကွဲး နပာ်လီၤ motto ဝဲန့ၣ် အဝဲန့ၣ် တၢ်တၢ်တူၢ်နၤ, သးတပာ်လၢပှၤ ပာ်လၢယဂီၢ် တဲဒၣ်. နပာ်လၢယဂီၢ်ဒ်လဲၣ်, တဲယဘၣ်ယိၣ်တၢ်အဃိ ယပှ့ၤသ့နီၣ်ဃုသါဒဲး. Motto အလီၢ်လၢကထံၣ်ကမ့ၢ်လၢယဂီၢ်, မ့မ့ၢ်လၢယဂီၢ်ဒ်ယဘၣ်ဘၣ်ယိၣ်ဆဲးဃဲးတၢ်လီၤ. ဘၣ်မနုၤလဲၣ်န့ၣ် ယမ့ၢ်ပၢ် အိၣ်ဒီးဖိလံၤတဘျုးဒံးတဘျုးဂၤဒီး နဘၣ်ကတဲာ်ကတီၤ မ့ၢ်ကစၢ်ဂီၢ်တဂၤတလိၣ်ဘၣ်န့ၣ်, ကစၢ်ခရံာ်တဲဘၣ်ဝဲတၢ်တဂ့ၤန့ၣ် ကစၢ်ခရံာ်အိၣ်တဂၤလီၤ. အိၣ်တဂၤအဃိဒီးလဲၤဖဲလဲၣ်န့ၣ် အီၣ်ဘၣ်တီၢ်ဘၣ်န့ၣ် ကစၢ်ခရံာ်န့ၣ် အဝဲ တၢ်မၤတသးဝံၣ်သးန့ၣ်နီၤ, မ့ၢ်တဘၣ်တအီၣ်ဆိဆိလီၤ. ပဝဲန့ၣ်ပမ့ၢ်ဒၣ်ဟီၣ်ခိၣ်ဖိ, တၢ်တ့ပှၤလၢဟီၣ်ခိၣ်ဒီးပသးဝံၣ်သးသ့ကီးလီၤ. တဘျီတၢ်မိၣ်မံပသးကီးလီၤ, တဘျီတၢ်ကၢၣ်ပသးကီးလီၤ, တဘျီဘျီစ့ၢ်ကီးန့ၣ် ပသးဒိၣ်တၢ်ကီးလီၤ, အိၣ်အမျိုးမျိုးလီၤ. ဘၣ်ဆၣ်တၢ်သ့ၣ်တဖၣ်န့ၣ် ကစၢ်ခရံာ်န့ၣ် ပာ်ဖျါန့ၢ်ပှၤတခါတခါ လၢပီၣ်လဲၣ်ခံဒါန့ၣ်, လၢအပျဲၢ်သ့ၣ်တဖၣ်လဲၤသကိးတၢ်လၢပီၣ်လဲၣ်ပူၤန့ၣ် ဖဲဒၣ် အပျဲၢ်သ့ၣ်တဖၣ်ကတိၤသကိးတၢ်ခါန့ၣ် ကစၢ်ခရံာ်န့ၣ် ပ့ၤဘါနီၤ, ပျဲဝဲဒၣ်ပ့ၤဘါ မံလၢပီၣ်လဲၣ်ကဘီခံဒါန့ၣ် အဝဲပာ်ဖျါထီၣ်ဟီၣ်ခိၣ်ဖိအတၢ်ဂံၢ်စၢ်ဘါစၢ်တမံၤလီၤ. အဂၤတခါန့ၣ် ကစၢ်ခရံာ်ပာ်ဖျါထီၣ်န့ၢ်ပှၤလၢ တၢ်ဂံၢ်စၢ်ဘါစၢ်ဂၤန့ၣ်မ့ၢ် တၢ်သူၣ်ဒိၣ်သးဖျိး, တၢ်သူၣ်ဒိၣ်သးဖျိးအိၣ်လၢပပူၤစ့ၢ်ကီးလီၤ. ဖဲအဝဲလဲၤနုာ်ဆူတၢ်လုၢ်ဟံၣ်ပူၤန့ၣ် ပထံၣ်ဘၣ်လၢ ကွၢ်ဝဲဒၣ်တၢ်လုၢ်ဟံၣ်တဖျၢၣ်အပိာ်တကး, တၢ်လုၢ်ဟံၣ်န့ၣ် ပှၤဘၣ်ဘူၣ်ထီၣ်ဘါယွၤ ဘၣ်လုၢ်တၢ်ပာ်တၢ်, ပှၤဟဲမၤလၢတၢ်ဆါတၢ်ပှဲၤလီၤ ပနံာ်ကၤတၢ်အလီၢ်အဃိဒီး ကစၢ်ခရံာ်သူၣ်ဂဲၤကီးလီၤ. ဖဲန့ၣ် ပာ်ဖျါထီၣ်ကစၢ်ခရံာ်သူၣ်ဂဲၤဖးခုကီးလီၤ. ဖဲန့ၣ် ဒီးပထံၣ်ဘၣ်လၢ မၤဝဲဒ်န့ၣ်ဒီးတၢ်ဂ့ၤထီၣ်ကီးလီၤ. အဃိဒီး ကစၢ်ခရံာ်ပာ်ဖျါန့ၢ်တၢ်, ဒီးဒ်ပမ့ၢ်ဟီၣ်ခိၣ်ဖိအသိး တဘျီဘျီန့ၣ် တၢ်ကိၢ်တၢ်ဂီၤပတုာ်ဒၣ်လဲာ်လၢ ပမဲာ်ထံမဲာ်နိယွၤ, ကစၢ်ခရံာ်စ့ၢ်ကီးမဲာ်ထံယွၤအဃိန့ၣ်ဒီး ပမ့ၢ်ဒၣ်တၢ်ဖံးတၢ်ညၣ်ဒီးကစၢ်ခရံာ်ဖဲအိၣ်မူလၢဟီၣ်ခိၣ်ချၢန့ၣ် ပာ်ဖျါထီၣ်န့ၢ်ပှၤဒိတဲာ်သ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီတဂၤလၢအလီၢ်ဝဲလီၤ. အဃိန့ၣ်ဒီးပကွၢ်ကဒါက့ၤ ဝံအ့လံယၤ, ဝံအ့လံယၤန့ၣ်မ့ၢ်ကစၢ်ယွၤအဝံတဂၤလီၤ. မ့ၢ်ကွၢ်ဖဲ 1 စီၤပၤအဆၢဒိၣ် 18 ဖဲန့ၣ် 19 ဖဲန့ၣ် ပကထံၣ်ဘၣ်. အဝဲမ့ၢ်ကစၢ်ယွၤအဝံတဂၤလၢကစၢ်ယွၤအိၣ်ဒီးလၢမၤနၢၤဝဲဒၣ်ဘၤလးအဝံလံ. ဆိဒီး တလိၣ်နပျံၤတၢ်နဘၣ်ယိၣ်တၢ်ဘၣ်. ဘၣ်ဆၣ်ဒီးတုၤမ့ၢ်နီၢ်အံၤစ့ဘ့လးတဲဝဲဒၣ်လၢ ယမ့ၢ်တမၤသံဘၣ်ဝံအ့လံယၤန့ၣ် ယတအီၣ်တၢ်ဘၣ်. ဟါ, အဖဲန့ၣ်ဒီးန့ၣ် ဝံအ့လံယၤန့ၣ် ပျံၤထီၣ်တၢ်လီၤနၤဧၢနီၤ, ပျံၤထီၣ်လီၤဃုတၢ်ပူၤဖျဲးလီၤလၢအဂီၢ်လီၤ. ဃ့ၢ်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 တၢ်န့ၣ် တအီၣ်ဘၣ်တအီဘၣ်တၢ်ဝံတၢ်တီၢ်အသး, မံသပ့ၤဘၣ်အသးဒီး ကစၢ်ယွၤပျဲလီၤန့ၣ် ဆိအဃါစီၤန့ၣ် တၢ်အီၣ်တဘျီဘျီခံဘျီသၢဘျီလၢခံန့ၣ် ဂဲၤဆၢထၢၣ်အီၣ်တၢ် နကဘၣ်လဲၤတၢ်ဆူညါအိၣ်ဒံး, တၢ်ဖံးတၢ်မၤလၢနကအီၣ်မၤန့ၣ်အိၣ်ဒံး, ဂဲၤဆၢထၢၣ်အီၣ်တၢ် အီၣ်တၢ်ဒီးအိၣ်လၢနဂဲၤဆၢထၢၣ်လဲၤတၢ်, နဘၣ်လဲၤအိၣ်ဒီးနဂံၢ်နဘါလီၤ. နကလဲၤတၢ်န့ၣ် နဂံၢ်နဘါဘၣ်အိၣ်. အဃိဒီး ဝံအ့လံယၤ ဂဲၤဆၢထၢၣ်အီၣ်တၢ်အီတၢ်ဒီးန့ၢ်က့ၤတၢ်ဂံၢ်တၢ်ဘါလီၤ. အဃိဒီး တၢ်အိၣ်မူအပူၤန့ၣ် တၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်အီအိၣ်ဝဲဒၣ်ပှဲၤကိးနီၢ်ဂၤဒဲးလၢပတၢ်အိၣ်မူပူၤလီၤ. တၢ်ပျံၤတခါအံၤန့ၣ်ဒီး ပတဲလၢကသံၣ်ဖီတအိၣ်ဘၣ်. လၢပသရၣ်ဒိၣ်မ့ၢ်တၢ်ကစီၣ်တဲမ့ၢ်ဒၣ်လၢ ဖိသၣ်တဂၤန့ၣ် ဘၣ်က့ၤခီတၢ်သွၣ်ခိၣ်န့ၣ် ပှၤသံကွၢ်ဝဲဒၣ်, ဖိသၣ် နက့ၤခီတၢ်သွၣ်ခိၣ်န့ၣ် နတပျံၤတၢ်ဧါ. တဲယတပျံၤတၢ်ဘၣ်. ဘၣ်မနုၤအဃိနတပျံၤလဲၣ်. ယဟံၣ်အိၣ်လၢတၢ်သွၣ်ခိၣ်အဘါဃီအဃိနီၤ. ဒီးနတၢ်သွၣ်ခိၣ်အဘါဃီ နမၤက့ၤစဲကဲ နတက့ၤတတုၤစဲကဲလၢဟံၣ်ဘၣ်နီၤ. ဘၣ်ဆၣ်သနာ်က့ဒီး ပှၤအါဂၤန့ၣ်ပျံၤတၢ်, မၤမနုၤအဃိဘၣ်ပျံၤတၢ်လဲၣ်န့ၣ် တၢ်ပျံၤခါန့ၣ် ပှၤတဲအကသံၣ်တအိၣ်ဘၣ်. တဘျီန့ၣ် ယဟဲက့ၤလၢ ပီတီဖဲန့ၣ်ဘၣ်လၢ အဖုဘိၣ်လၢဟဲစူးကွံာ်သး, ဒီးပှၤကိးယၤလၢမုၢ်နၤခီ ဘၣ်လၢဂီၤခီ 3 နၣ်ရံၣ်, ယဟဲက့ၤတုၤလၢတၢ်သွၣ်ခိၣ်ဖဲန့ၣ်, ဒီးစဲးခုးအသိလၢ ဒီးစဲးခုးအသိလၢဒီး ယဘၣ်ဆီစဲးခုးန့ၣ် နပျံၤတၢ်ကသ့ဧါ, မ့ၢ်တၢ်ခံးနတထံၣ်တၢ်တခါလီၤန့ၣ်နီၤ. မ့ၢ်ဒၣ်လၢတၢ်လၢ တုၤမ့ၢ်တဲလၢတၢ်ခံးန့ၣ်ဒီး အိၣ်ဒီးပှၤန့ၣ် တၢ်ပျံၤတၢ်ဖုးန့ၣ်အိၣ်ဒီးပှၤလီၤ. တၢ်ခံးမ့ၢ်တအိၣ်ဒီးပှၤန့ၣ် တၢ်ကပီၤတမ့ၢ်ဒီးပှၤန့ၣ် ပတပျံၤတၢ်ဘၣ်. အဃိဒီး ယဟဲက့ၤပှၤတဲသရၣ်နတပျံၤတၢ်, တဲ နပျံၤတၢ်သ့ဧါ, တၢ်နစဲးခုးအသိလၢနပျံၤတၢ်နအိၣ်တၢ်သွၣ်ခိၣ်လီၤန့ၣ်, ဒီးတၢ်တဘၣ်တၢ်နီတမံၤဘၣ်နီၤ, တၢ်ကစၢ်ယွၤအဖိန့ၣ်, အကစၢ်ဟ့ၣ်ပှၤတၢ်စိတၢ်ကမီၤလၢလၢပှဲၤပှဲၤလီၤ. ဘၣ်ဆၣ်တၢ်ပျံၤတၢ်ဖုးဘၣ်မနုၤအဃိအိၣ်လၢပပူၤလဲၣ်. ပဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤ, ပဘါထုကဖၣ်လၢကစၢ်ယွၤ တၢ်ပျံၤန့ၣ်လီၤမၢ်ဝဲဒၣ်န့ၣ်လီၤ. အဃိဒီးယဲန့ၣ်တၢ်ပျံၤတၢ်ဖုးတအိၣ်ဒီး ယတဲတဘျီတဘျီန့ၣ်နီၤ, လီၤဂာ်ယတဲဖဲအံၤတဘျီလံဧါ, ပဟဲက့ၤလၢ ထၣ်တဘ့ၣ် တဘျီန့ၣ် ပဘၣ်လဲၤပှၤဖိသၣ်သ့ၣ်တဖၣ် သးစၢ်သ့ၣ်တဖၣ် ပှၤကိးဝဲဒၣ်သး ယဘၣ်လဲၤကဲစံၣ်ညီၣ်ကွီၢ်, ဒီးတၢ်ပြၢလၢမုၢ်နၤခီဒီးကဝံၤလၢ 9 နၣ်ရံၣ်, ယလဲၤအခါန့ၣ် ယတဲပာ်အီၤ, ယကဟဲက့ၤဒ်လၢထၣ်တဘ့ၣ်ဒိၣ်ဖဲန့ၣ် ကဟဲက့ၤဒ်, ဒီး တၢ်ပြၢမုၢ်ကဲက့ၤဒုး တၢ်မုၢ်နၤကယီၤတစဲး ယတဲဘၣ်စၢၤဒ်ယဲက့ၤ, ဖဲခါယၤဒ်သကိးယဖိသးစၢ်ခံဂၤ, ဟဲက့ၤတုၤလၢတူၢ်ဖီခိၣ်ဒီး, အတဂၤဆ့ၣ်နီၤယကပၤလီၤ ယနီၢ်ကါန့ၣ်တပာ်သူၣ်ပာ်သး, ဒီးယတပာ်သူၣ်ပာ်သးက့ၤဒုးတူၢ်ဖီခိၣ်ဒီး အဝဲဒိဝဲတၢ်ဂီၤယတသ့ၣ်ညါဘၣ်, ဒိတၢ်ဂီၤလၢန့ၣ်အီၤန့ၣ် သုးရၢခီတၢ်ထံန့ၣ်, ဒီးပက့ၤတုၤဒီးတၢ်ဒီးကါ, အဒီးကါတဘျီဃီန့ၣ် တကွၢ်ယမဲာ်ဘၣ်, ကွၢ်လၢအီၤန့ၣ် ဟိကီၢ်ဘၣ်လီၤလဲၣ်ဒဲး, တဲ က့ၤဆီနေတာ, က့ၤဆီတာမဟုတ်ဘူးတဲ့, က့ၤဆီတာမဟုတ်ဘူးတဲ့, အတၢ်ကီဟိကီၢ်ဘၣ်လီၤလဲၣ် ဟိကီၢ်မၤတနၢ်ဟူဒၣ်န့ၣ်, ဂ့ၤနၤဖိစံမးတဘျဲၣ်, ဟဲကီး ငါခေါ်တာမကြားဘူးလား, စံကဲ စံကဲ, အတၢ်မၤစံလီၤ, အစံလီၤဝဲဒၣ်မ့ၢ်, တဲနဒိဃာ်တၢ်ဂီၤ ယမ့ၢ်တသ့ၣ်ညါတဲတဒိဘၣ်တဲ, ဒိဒဲး, အိးထီၣ်ကွၢ်ဖိဒဲး, အိးထီၣ်ကွၢ်ဖိဒိတၢ်ဂီၤလီၤ တၢ်ဒဲတပျံၤဒဲတပျံၤ, အတၢ်စံးကွၢ်ဒံး, ဖဲန့ၣ်အခါန့ၣ်ပှၤပျံၤတၢ်မး, ဘၣ်ယိၣ်လၢမ့ၢ်ကဆှၢဘၣ်, ကစီၣ်လၢ Facebook ဒီးကထီၣ်ဆူတၢ်ဖီခိၣ်လံဧါ, အဝဲဘၣ်ယိၣ်ဒ်န့ၣ်ဘျီဒီးတၢ်စံးကွၢ်ဖိထံၣ်, ဒိဝဲဖဲအံၤ, ယတဲနၤတဂၤလဲၤဒိဝဲဆံလဲၣ်, ဘျီယဘၣ်တဲသ့သ့ဘၣ်လီၤ ရှုခင်းလှလို့, ညအချိန်မှာ ရှုခင်းလှလို့, သူက သဘောကျလို့ ဓာတ်ပုံရိုက်တာတဲ့, ဟိုမှာ စာရေးထားတယ် မတွေ့ဘူးလားတဲ့, ဓာတ်ပုံမရိုက်ရဘူးဆိုတာ မသိဘူးလားတဲ့, အိ နမ့ၢ်နမဲာ်စိၤဒီးနီၤ, သူက မသတိမထားမိဘူးလား, သူက ရှုခင်းလှလို့, ညအချိန်ဆို မီးလင်းထိန်လို့ သဘောကျတော့ ရိုက်တာ, ယတဲအမျိုးမျိုးမးနီၤ, တဲနာ်က့ဒီးတန့ၢ်ဘၣ်ဘျီ, စံးလီၤဒဲတပျံၤဒီတပျီၤ မဲာ်ဒဲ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 ဘျီ ယသးကညီၤန့ၣ်တဲ ဟာ ဆရာကြီး အဲ့လိုမလုပ်နဲ့တဲ့, မင်းက ဘာကောင်လဲ ဒဲယမဲာ်တဘီ, ယဆိကမိၣ်ယတပျံၤတၢ်ဒီးတၢ်ဒဲကယမဲာ်, ဒီးယဆိကမိၣ်လၢ ဒဲမဲာ်ဒုး အရေးတကြီးပါ ဒီးယမ့ၢ်ထးဃ့ကညးဒုး အအိၣ်ဒီးကျိလၢာ် ဘၣ်သ့ၣ်သ့ၣ်ကတီၢ်ယၤလၢကျိဧါ, ခဲကခါယၤလၢကျိဧါ, အဘျီဒ်ယိၣ်ခိၣ်ဒိၣ်လီၤ, ဒီးဒဲဝဲမဲာ်ဂၤ ဒဲဝဲလၢစုဘှံဃီလီၤနီၤ, အစုဘှံလၢတဒဲလၢာ်ဃီဘၣ် ဘျီဒီး မၢပဆၢထၢၣ်လၢကးမဲာ်ညါသၢဂၤ ဒိးန့ၢ်ပှၤတၢ်ဂီၤ, အဘျီက့ၤလၢကျဲဒဲးဒၣ်, အဝဲဒ်ပဂီၤကထီၣ်လၢ line ဖီခိၣ်လံနီၤ, တဘျီတခီၣ်တၢ်ပျံၤတၢ်ဖုးတအိၣ်ဘၣ်ပှၤဒီး တၢ်မၤပျံၤပှၤအိၣ်စ့ၢ်ကီးလီၤမး, ဘၣ်ဆၣ်ဒီးကစၢ်ဟ့ၣ်ပှၤတၢ်သးအဂံၢ်ဘါဒီး ယတဲအီၤ နၤတဂၤအံၤမး, တၢ်မၤသးထဲညါဝဲ, အဝဲန့ၣ်နမ့ၢ်တဲန့ၣ် အံၤဝဲ ယဲစ့ၢ်ကီးန့ၣ် ယသးပ့ၤနီၣ်န့ၣ် ဒိတၢ်ဂီၤ, ဒီးနဒိတၢ်ဂီၤန့ၣ် စ့လၢကးဖီခိၣ်ပယီၤကိးနၤန့ၣ် မၤတကွၢ်မဲာ်စရီ ပအိၣ်ဒီးအသးဒိၣ်တၢ်မးနီၤ, အဃိန့ၣ် တဘျီဘျီန့ၣ် တၢ်မၤသးဒီးပှၤဒ်န့ၣ်ဒ်သိး ပကဘၣ်ကွၢ်ဆၢၣ်မဲာ်တၢ်အဂီၢ်လီၤနီၤ, အဝဲန့ၣ်မ့ၢ်တၢ်တဲတခါလၢယအဲၣ်ဒိးတဲ လၢပတၢ်မူတၢ်လဲၤခီဖျိအပူၤန့ၣ် တၢ်ပျံၤတၢ်ဖုးန့ၣ်ကဘၣ်အိၣ်လီၤ. တၢ်ပျံၤမ့ၢ်တအိၣ်န့ၣ် တၢ်ဟ့ၣ်ကၣ်ကဆၢက့ၤနၤအိၣ်လီၤ. တၢ်ခံခါတခါန့ၣ် တဲဒၣ် ဃုဆိယွၤအဘီအမုၢ်နီၤ, ဃုဆိယွၤအဘီအမုၢ်, ဖဲဒၣ်ပပၢၢ်ထီၣ်လၢဂီၢ်န့ၣ် တၢ်လၢဘၣ်သ့ၣ်နီၣ်မ့ၢ်ဒၣ်ကစၢ်ယွၤလီၤ. ပၢၢ်ထီၣ်လၢဂီၢ်သ့ၣ်နီၣ်ကစၢ်ယွၤလီၤ. ဘၣ်မနုၤလဲၣ်န့ၣ် ယတဲလဲၤအပူၤကွံာ်တဘျီလံ, ယကလဲၤတၢ်, ယကလဲၤထွါတီၤတၢ်လဲၤလီၤ. ယလဲၤလၢကျဲ တဘျီန့ၣ် အခီပညီ တၢ်ဒုးပလီၢ်ယၤကျဲခံတီၤသၢတီၤ, တတီၤန့ၣ် ယလဲၤလၢမဲာ်ညါန့ၣ် လ့ၣ်တခိၣ်လဲၤလၢမဲာ်ညါ, လဲၤလၢန့ၣ်ကါဟဲ, ကါဟဲန့ၣ် ယမီစဲးကီးန့ၣ် မ့ၣ်အူထိၣ်ယမဲာ်သးယတထံၣ်ဒၣ်ဘၣ်. ကါတခိၣ်လဲၤပူၤလဲၤပူၤ လ့ၣ်ခိၣ်လၢမဲာ်ညါ ဘူးကကၠိလ့ၣ်တခိၣ် လိၤပံဒံလီၤ, လိၤပံဒံလီၤ ယဃးကဒါက့ၤ, ယဃးဘျီယလဲၤပူၤ လဲၤလဲၤလဲၤတုၤကဒီးလၢအိၣ်တ့ၢ်ဖဲန့ၣ်, အိၣ်တ့ၢ်ဖဲန့ၣ် မၤမုၢ်ဝါထီၣ်, မုၢ်ဝါထီၣ်ဒီး ပယီၤမုၢ်တဂၤဒီး ယီၤစဲးဘ့ခိၣ်ဒီး ယမၤတံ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 လဲၣ် အဝဲမၤကဲကဲကဲလံမဲာ် ဒီးကတုၤလၢတၢ်ကပၤလီၤ ယကတဲဘၣ်နီၤ တလီၤဆီ ယထူလံာ်ဘၣ်ဘျီလၢ မ့ၢ်ဆ့ၣ်န့ၣ်မ့ၢ်လဲၤဘျါဝဲလၢကဲလီၤဃံၤဒီးကရူၢ်ဝဲန့ၣ်, တၢ်ယဆိကမိၣ်လၢသး ကွၢ်လီၤတဂ့ၤ ခဲကယဲကဲမၤတံာ်တာ်နၤ ယမီစဲးကီးယလဲၤဆူဘၣ်န့ၣ်လီၤ. ယလဲၤတုၤလၢဝ့ၢ်အချၢဆိကမိၣ် ဘၣ်မနုၤတၢ်မၤမၤသးဒ်လဲၣ် ဘျီန့ၣ်သ့ၣ်နီၤ နဂဲၤဆၢထၢၣ်န့ၣ် မၤတဃုကစၢ်ယွၤ, နကလဲၤတၢ်အဂီၢ်န့ၣ် နဘါထုကဖၣ်ဘၣ်အဃိန့ၣ်, ဝံသးစူၤကစၢ်ယွၤဧၢနီၤ, ဒုးသ့ၣ်နီၣ်ယၤအဃိ ယဘါထုကဖၣ်, ဒီးပလဲၤဘၣ်ဂ့ၤဂ့ၤဘၣ်ဘၣ်လီၤ. အဃိန့ၣ်ဒီး တဘျီကီးပပၢၢ်ထီၣ်လၢဂီၢ်န့ၣ်ဒ် ပှၤတနီၤအပူၤန့ၣ် ပဂဲၤဆၢထၢၣ်လၢဂီၢ်န့ၣ် တၢ်မနုၤအိၣ်လၢပကဘၣ်လဲၤ ပှၤတနီၤန့ၣ် စ့ဆွဲလၢသးစၢၢ်ဆၢမီၤထူဘၣ်, ဟံးဒီးကလၢၤမီၤထူ ဘၣ်အီမီၤထူ, တနီၤန့ၣ် ဟံးကဒီးဝဲကလၢၤသဘျ့လါ, ဒီးဂဲၤဆၢအီထံချီ, ဂဲၤဆၢတဘျီဘၣ်ကလၢၤလံာ်စီဆှံအမ့ၢ်ဘါထုကဖၣ်န့ၣ် တစိ တအိၣ်လၢအသးပူၤဘၣ်နီၤ, တဃုကစၢ်ယွၤလၢအဆိဘၣ်, ဃုဒၣ်တၢ်ဂုၤတၢ်ဂၤသ့ၣ်တဖၣ်လၢအဆိ, အဃိဒီးတဟ့ၣ်တၢ်သူမံသးမံဘၣ်. ဖဲန့ၣ်ဒုးသ့ၣ်နီၣ်က့ၤပှၤ, မ့မ့ၢ်ဃုဆိယွၤအဘီအမုၢ်ဒီးတၢ်တီတၢ်လိၤတက့ၢ်. ကစၢ်ယွၤအဘီအမုၢ်မ့ၢ်တၢ်တီတၢ်လိၤ, တၢ်လၢကစၢ်ယွၤအဘီအမုၢ်န့ၣ် မတၤဃီတတုၤဘူးဘၣ်. သနာ်က့ဒီးပှၤခရံာ်ဖိကိးနီၢ်ဂၤဒဲးန့ၣ် မ့ၢ်ဖးကစၢ်ယွၤကလုၢ်ကထါန့ၣ် တုၤလၢကစၢ်ယွၤအဘီအမုၢ်ပူၤလီၤ. ဒိးန့ၢ်ဘၣ်တၢ်သူမံသးမုာ်တၢ်သူၣ်ခုသးခုလီၤ. အဃိဒီးမ့ၢ်လၢဟီၣ်ခိၣ်ချၢအံၤန့ၣ် ပဘၣ်အိၣ်လၢတၢ်သူၣ်ခုသးခု ဘၣ်အိၣ်လၢတၢ်သူၣ်ဖှံသးညီ ဘၣ်အိၣ်လၢတၢ်အဲၣ်တၢ်ကွံအပူၤနီၤ. ထီဘိန့ၣ် ပတဲတဘျီန့ၣ်ဒီး မုၣ်ကီၤလံၢ်မၤနၢၤမၤဃၣ်ပှၤသးဖှံတကဲ, ဒီးအဲၣ်ပှၤဂၤတကဲ တၢ်မ့ၢ်အဲၣ်လီၤထဲပနီၢ်ကစၢ်ဒၣ်ဝဲအသးလီၤ. ယတဲဖိသးစၢ်သ့ၣ်တဖၣ်န့ၣ် သုအဲၣ်လီၤသုသးမ့ၢ်တအဲၣ်လီၤလဲၣ်, တဲပအဲၣ်န့ၣ် သုအဲၣ်သုဘူးသုတံၢ်ဧါမ့ၢ်တအဲၣ်န့ၣ် အဲၣ်န့ၣ် နဲဒၣ်က့သုအဲၣ်ဒိးလီၤနီၤ. ယကမၢသုဒိတၢ်ဂီၤတဘိ, သုဒိမ့ၢ်ဝံၤဒီး သုကကွၢ်ဆိမတၤအဂီၢ်လဲၣ်ဒီး ပကွၢ်ဆိပဂီၢ်လၢညါန့ၣ်နီၤ. အဃိတၢ်အဲၣ်လီၤပသးန့ၣ်အိၣ်, ခီဖျိတၢ်အဲၣ်လီၤပသးဒိၣ်အဃိန့ၣ်ဒီး ပတဒိးန့ၢ်ဘၣ်တၢ်သူမံသးမုာ်ဘၣ်. ကစၢ်ယွၤတၢ်ပာ်ဖှိၣ်တၢ်လၢမူခိၣ်ဘီမုၢ်န့ၣ် တဲတၢ်မုာ်တၢ်ပၢၢ်လီၤ. နမ့ၢ်အဟီသရၣ်လၢသုးခိၣ်ဖိသဝီန့ၣ် နတဲမူခိၣ်ဘီမုၢ်ဂ့ၤန့ၣ် နပတဲန့ၣ်တၢ်မိၣ်သံနသးလီၤ. ယတဲနတတဲမူခိၣ်ဘီမုၢ်ဂ့ၤ တၢ်မိၣ်သံနသးလီၤ နထံၣ်ဘူးဘၣ်. ဘၣ်ဆၣ်န့ၣ် ဖဲလံာ်မၢ်ကူးအဆၢဒိၣ် 12 ဖဲန့ၣ် ပာ်ဖျါထီၣ်ဝဲဒၣ် ပှၤထူးပှၤတီၤတဂၤန့ၣ် အဝဲလဲၤတၢ်ခါန့ၣ် ထံၣ်ဝဲဒၣ်ကနီကစၢ်ခရံာ်စံၣ်တဲၤတဲလီၤဒၣ်သးခုကစီၣ်ဒီး နၢ်ဟူဝဲလီၤန့ၣ် အဝဲလဲၤဆူကစၢ်ခရံာ်အအိၣ်တဲဒၣ် စၢ်ဧၢဒီး အခီပညီန့ၣ် တၢ်မၤလိာ်န့ၣ် အဒိၣ်ကတၢၢ်လၢဖဲလဲၣ်ထံလဲၣ် တဲဝဲဒၣ်လၢ နဘၣ်အဲၣ်ကစၢ်ယွၤ နဘၣ်အဲၣ်ပှၤလၢနဃၢၤ ပှၤကစၢ်ခရံာ် နတဲ အဝဲတဲဆၢကစၢ်ခရံာ် ဘၣ်မးလီၤ သရၣ်ဧၢ ဘၣ်မးလီၤန့ၣ် ပှၤကညီကီၢ်န့ၣ် ကဘၣ်အဲၣ်ပှၤလၢအဃၢၤလီၤန့ၣ် ဖဲန့ၣ်ကစၢ်ခရံာ်တဲဆၢ နၤအံၤန့ၣ်တယံာ်ဒီးယွၤအဘီအမုၢ်ဘၣ်. တယံာ်ဒီးယွၤအဘီအမုၢ်ဘၣ်. ပှၤတဂၤအံၤစံးဆၢတၢ်ကတိၤတဘီန့ၣ် ကစၢ်ခရံာ်တဲတယံာ်ဒီးယွၤအဘီအမုၢ်ဘၣ်. ဘၣ်ဆၣ်ဒီးကဘၣ်ပလီၢ်သးဒ် တတုၤဒံးဘၣ်, တယံာ်ဒီးဘၣ်. ကအိၣ်တုၤလၢဖဲအံၤလၢဖဲန့ၣ်ဧါ, ဘၣ်ဆၣ်တၢ်ဘၢၣ်စၢၤန့ၣ် ကအိၣ်ဒံးဝဲ, မ့ၢ်တပလီၢ်ဘုအသးဒီး တမ့ၢ်ကတုၤလၢယွၤအဘီအမုၢ်ဘၣ်. အဃိဒီး ကစၢ်ယွၤအဘီအမုၢ်န့ၣ် မ့ၢ်တၢ်လၢအမုာ်ဝဲ ပျီၢ်ဝဲဒိၣ်မးလီၤ. ပတတုၤဘူးဘၣ်သနာ်က့ဒီး ပဖးယွၤအကလုၢ်ကထါန့ၣ် ဒုးသ့ၣ်နီၣ်ထီၣ်က့ၤပှၤလီၤ. လၢပတဲတဘျီန့ၣ် ပှၤတဂၤန့ၣ်သံသယုၢ်ဘၣ်အသးမး, သံသယုၢ်ဘၣ်အသးဒီး တၢ်ဆှၢအီၤ, တၢ်ဆှၢလၢကဘၣ်က့ၤဝဲဒၣ်လီၤ. က့ၤက့ၤက့ၤတုၤလၢကျဲန့ၣ်ဒီး ဘၣ်တၢ်ခီလၢကျဲန့ၣ် တဲဝဲဒၣ် ပှၤတဂၤဆှၢအီၤဆူလရာ်ကျဲလဲၤတုၤလီၤန့ၣ် သးအိၣ်တမုာ်ဘၣ် သးကွၢ်တမုာ်ဘၣ် တၢ်ခဲတၢ်လီၤပျံၤလီၤဖုးထဲတၢ်ကီကလူးကီကလီန့ၣ် ယအိၣ်တမုာ်ဘၣ် ယကွၢ်တမုာ်ဘၣ် နတကွၢ်တမုာ်နဘၣ်ကွၢ်, ကွၢ်လီၤ. ဝံၤဒီး ယကွၢ်တကဲလၢၤဘၣ် ကက့ၤအီၤဒီးန့ၣ် ကွၢ်မ့ၢ်တကဲလၢၤဘၣ်ဒီးက့ၤနီၤ, က့ၤတုၤလၢကျဲဖးဒ့ဒီး ပှၤကၤတၢ်ဝီတၢ်ဆှၢကဒီး, ဆှၢဝဲဒၣ်ဒီးတုၤလၢ ကျဲမုၢ်လဲၤတၢ်ဘူးထီၣ်ဒီး မၤသးဒ်သိးတၢ်သံၣ်သညၢဘၣ် ပျီၤပျီၤပၢ်ပၢ် လဲၤဒိးဒီးပျီဒီးလဲၤဒီး လဲၤလဲၤတုၤလၢ တဲဝဲဒၣ်လၢပှၤခီက့ၤန့ၣ်, ပှၤခီက့ၤတဲန့ၣ် စီၤပ့းတရူးလီၤနီၤ. လံာ်စီဆှံန့ၣ် ပာ်ဖျါစီၤပ့းတရူးအခဲအံၤ တဲစီၤပ့းတရူးလီၤနီၤ. စီၤပ့းတရူးလီၤန့ၣ် တဲဒၣ်သးကလဲၤနုာ်အီၤလၢဖဲန့ၣ်မး လၢပှၤခီမး စီၤပ့းတရူးတဲလဲၤတသ့ဒံးဘၣ်. ဘၣ်မနုၤလဲၤတသ့လဲၣ် မ့ၢ်တဲန့ၣ် ဒုးကွၢ်အံၤသးကွၢ်အီၤလီၤ. ထဲအဝဲကွၢ်ဃီၤလၢမူခိၣ်အဘီအမုၢ်ပူၤန့ၣ် တၢ်မိၣ်လဲၤနုာ်သးလီၤ တဲဒၣ်က့ၤလၢၤဘၣ်. ဖဲန့ၣ်န့ၣ် ပှၤအဆှၢတၢ်တဲက့ၤနၣ်ရံၣ်ဘၣ်လံ က့ၤအီၤနီၤ, နၣ်ရံၣ်ဘၣ်လံ. ဖဲန့ၣ်ဒီး ပှၤထူးတၢ်ကဒဲးဝဲက့ၤ ဟဲက့ၤကဒါက့ၤလီၤ. ဟဲက့ၤလီၤန့ၣ် ဖုသံနီၣ်ဘၣ်သးဒီး အံၤအံၤနီၤ, တၢ်လၢပတဲလၢမူခိၣ်အဘီအမုၢ်န့ၣ် ပျီၢ်စ့ၢ်ကီးလီၤ. အဃိန့ၣ်ဒီး ဖိသ့ၣ်လံၤသ့ၣ်ဧၢ, သုမ့ၢ်တသ့ၣ်ညါမူခိၣ်အဘီအမုၢ်ဒ်န့ၣ် သုမ့ၢ်တစူၢ်က့ၤနာ်က့ၤဒ်ယွၤန့ၣ် စူၢ်က့ၤနာ်က့ၤယွၤ, မူခိၣ်အဘီအမုၢ်န့ၣ် တၢ်မုာ်ကတၢၢ်လီၤ. ယလဲၤမီၢ်ကဲဒွဲၣ်က့ၤဘၣ်သနာ်က့ဒီး တၢ်ဆၢကတီၢ် တဘၣ်လၢယဂီၢ်အဃိန့ၣ် ယဘၣ်က့ၤလီၤ. ခဲအံၤန့ၣ် ယဘၣ်ပီၢ်ယၢ်လီၤက့ၤယသးလၢ ယကဒိးန့ၢ်ဘၣ် မူခိၣ်အဘီအမုၢ်လီၤ. အဃိဒီးမူခိၣ်အဘီအမုၢ်န့ၣ် မ့ၢ်တၢ်လၢ တၢ်မဲာ်ထံမဲာ်နိတအိၣ်ဘၣ်, တၢ်သူၣ်ဝံၣ်သးစ့ၤတအိၣ်ဘၣ်, ဒီးတၢ်ဒူၣ်တၢ်ဆၢတအိၣ်ဘၣ်, ထဲဒၣ်တၢ်သူၣ်ဖှံသးညီလီၤ. တနံၤတနံၤန့ၣ် ထဲနသူၣ်ဝံၣ်သးဆၢတၢ်နကွၢ်, နအိၣ်လၢမူခိၣ်ဘီမုၢ်န့ၣ် တၢ်ဝံတၢ်တီၤသးတအိၣ်, တၢ်သူၣ်ဝံၣ်သးစ့ၤတအိၣ်, တၢ်သူၣ်ကါသးကါဒိၣ်, တၢ်မဲာ်ထံမဲာ်နိမ့ၢ်တၢ်မုာ်လီၤစ့ၢ်ကီး တလိၣ်တၢ်နီတမံၤလၢၤဘၣ်. အဃိဒီးပူၤဖုလီၢ်ခိၣ်ချၢတဖၣ် ပဖံးတၢ်မၤတၢ်တၢ်သ့ ပကဘၣ်ဆိၣ်ဂ့ၤဆိၣ်ဝါအီၤ, ပကပကနိယွၤတုၤဒၣ်လဲာ်ဒီး ပမၤတကဲဒီးမၤ ယပျဲၢ်တဂၤ အဝဲမၤတၢ်လၢကဆီ, မၤလၢကဆီဒီးကဆီမၤဘၣ်ဒိန့ၣ်, ကဆီမၤဘၣ်ဒိဒီးပှၤဆိကမိၣ်လၢသံန့ၣ်, ဘၣ်ဆၣ်ဒီးတသံဘၣ်, တသံဘၣ်ဒီးလၢကတၢ်ကိးညါဒီး ကူစါတၢ်ကိးညါဒီး, အတၢ်ကိးညါဒီးတဲ သရၣ်တဲဒၣ်အိၣ်ဘှံးသးဒ် ဘၣ်ဆၣ်သနာ်က့ဒီး အဝဲဒီးလီၤစ့ၢ်ကီးလဲၤ လဲၤဘျီတဲသးတၢ်ဆါဒီး ယတဲနၤနၤတဘ့ၣ်မး, ဂ့ၤဒဲးဘၣ်ဘျးဒီးဘၣ်ဒုးအီၣ်က့ၤနကစၢ်လီၤ. နမၤတၢ်န့ၣ် တဘၣ်ဆိကမိၣ်လၢယတမၤတၢ်န့ၣ် တိၢ်တန့ၢ်တမံၤဘၣ်. နနီၢ်ကစၢ်မ့ၢ်အိၣ်ဆူၣ်အိၣ်ချ့မၤဆူညါနမၤတၢ်န့ၣ် ကကဲဘျုးကဲဖှိၣ်လီၤ. နတၢ်အိၣ်ဆူၣ်အိၣ်ချ့တဂ့ၤနမၤမၤတၢ်န့ၣ် တၢ်မ့ၢ်နးဒိၣ်ဒီးန့ၣ် တၢ်လၢအိၣ်ဒီးန့ၣ် ကလၢာ်ဒိးန့ၢ်ဒံးအလီၢ်ဒံး. ဒ်သိး ယသရၣ်မုၣ်တဲဝဲဒၣ် နီၢ်တဂၤန့ၣ် တဲဝဲနၤတဂၤအံၤမး, နဆိကမိၣ်လၢနလဲၤမၤတၢ်န့ၣ် နကန့ၢ်ဘၣ်တူၢ်အါအါဂီၢ်ဂီၢ်အဃိ နကွၢ်နလဲၤမၤတၢ်လီၤ. နလဲၤတုၤနလဲၤန့ၣ် တက့ၢ်နလဲၤက့ၤတူ နဘၣ်ဟ့ၣ်လၢအကလီၢ်တဖၣ်အကလီၢ် နၤဂၤန့ၣ်အိၣ်ဒီးနဖျိးတၢ်လီၤနီၤ. အဃိန့ၣ်နီၤ ပတၢ်သးဆူၣ် တဘျီပတၢ်သးဆူၣ်တုၤဒၣ်လဲာ် ပတဆိကမိၣ်လၢၤဘၣ် ပနီၢ်ကစၢ်ဒၣ်ဝဲပတၢ်မုာ်တၢ်ဂ့ၤဘၣ်, ဆိကမိၣ်လၢပကမၤန့ၢ်ဘၣ်လီၤ. သနာ်က့ဒီး တဘျီန့ၣ် ပဘၣ်ကဲကုၢ်က့ၤ ပတၢ်ဖံးတၢ်မၤသ့ၣ်တဖၣ် အိၣ်စ့ၢ်ကီးဝဲဒၣ်လီၤ. အဃိဒီး ကစၢ်ခရံာ်သိၣ်လိပှၤလၢကိးလၢတနံၤအဂီၢ်တနံၤအဂီၢ်န့ၣ် မ့ၢ်တၢ်လၢအဘၣ်လီၤ. ဘၣ်ဆၣ်ဒီးပှၤတနီၤဒုးဘၣ်လ့ၤတူၢ်လိာ်တသ့ဘၣ်. ဒီးပှၤဖဲခုသ့ၣ်တဖၣ်, ပှၤမၤကဆီသ့ၣ်တဖၣ်, ပှၤထူစံာ်သ့ၣ်တဖၣ်, အဝဲကစၢ်ခရံာ်ကိးလၢကိးလၢတနံၤအဂီၢ်တနံၤအဂီၢ်မ့ၢ်ဒၣ်ဝဲအံၤလီၤ. မၤဘူၣ်မ့ၢ်န့ၢ်လၢကယၤနာ်က့ဒီး တချုးမၤန့ၢ်အီၣ်ဘၣ်စၢၤလံနီၤ. ဖးလၢ်စ့ၢ်ကီးန့ၣ် တချုးမၤဘၣ်န့ၢ်အီၣ်ဘၣ်စၢၤလံ. ကဆီတၢ်မၤစ့ၢ်ကီးန့ၣ် တချုးမၤန့ၢ်ဟံးဘၣ်စၢၤစံးယၤလံ. မၤဝံၤလီၤန့ၣ် လီလီလီက့ၤန့ၣ်လံၤမ့ၢ်ဒၣ်လံ. ကစၢ်ခရံာ်တဲလၢကိးလၢတနံၤအဂီၢ်တနံၤအဂီၢ်လီၤ. အဃိဒီးပှၤကိးလၢတနံၤအဂီၢ်တနံၤန့ၣ် ပဘၣ်သူၣ်မံသးမံသူၣ်ခုသးခု, မ့ၢ်လၢပဃုယွၤအဘီအမုၢ်အဃိန့ၣ် ပမၤန့ၢ်ဘၣ်လီၤ. လၢခံတကတီၢ်န့ၣ်တဲဝဲဒၣ် ကစၢ်ယွၤကပာ်ဖှိၣ်တၢ်လၢပဂီၢ်လၢမူခိၣ်ဒီး, လၢမူခိၣ်န့ၣ်ဒီး တဲဝဲဒၣ်ပှၤတဂၤန့ၣ် အဝဲအိၣ်မူလၢဟီၣ်ခိၣ်ချၢ, အိၣ်မူလၢဟီၣ်ခိၣ်ချၢန့ၣ် တၢ်ကတိၤလီၤနံၤဒဲးဘၣ်နီၤ. အဝဲ ဟးဖံးအမၤဒီး မၤတၢ်ခုဒိၣ်မး တၢ်က့ၤပှၤကညီမ့ၢ်မၤစတၢ် တဖံးစၢၤမၤစၢၤနီတခါဘၣ်. လၢခံန့ၣ် ပပှၤသံ, အဝဲခီပညီ ပတဲတမံၤလၢ သံတယုၢ်ဘၣ်သးနီၤ. ဖဲန့ၣ်အခါန့ၣ် တၢ်ဆှၢလၢမူခိၣ်ဘီမုၢ်ဝဲ, လဲၤတုၤလၢမူခိၣ်ဘီမုၢ်ကွၢ်ပီဒၣ် ပှၤဆှၢန့ၣ် သုကွၢ်ဒၣ်ဟံၣ်တဖျၢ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 ၣ်, အဝဲမတၤဟံၣ်လဲၣ် အဝဲမတၤဟံၣ်လဲၣ် ကွၢ်ကွၢ်, ဆိကမိၣ်ယၤန့ၣ် ဟံၣ်အိၣ်ဖဲလဲၣ်ဖဲလဲၣ်န့ၣ်, လၢန့ၣ် ဘျီပှၤကွၢ်လီၤန့ၣ် နဟံၣ်တအိၣ်ဘၣ် ကွၢ်လီၤ, ကွၢ်လီၤလၢစရီပူၤ, အိၣ်နမံၤအိၣ်ဖဲအံၤန့ၣ် ယမံၤန့ၣ်ဖးမလဲၣ်တဲဒၣ်, ယမၤတၢ်မလဲၣ်န့ၣ်, အိၣ်ဖဲဒၣ် ပှၤတဂၤဘှီထီၣ်ဟံၣ်အခါန့ၣ် ဆါတမ့ၢ်လီၤတဲာ်လၢတၢ်ဖီလာ်, နဟဲနဟံးန့ၣ် နဟံးလီၤလၢနစုဘၣ်, နဟံးလၢနခီဘျီန့ၣ် နဟ့ၣ်ထီၣ်ဒီး အဃိန့ၣ် နမံၤအိၣ်ကွဲးသးဖဲအံၤ, အဃိဒီးနမၤတၢ်ဂ့ၤတစဲးနာ်က့ လၢမူခိၣ်ဘီမုၢ်န့ၣ် နမံၤအိၣ်နီၤ. အဃိဒီးပမၤတၢ်ဂ့ၤမ့ၢ်အါန့ၣ် မူခိၣ်ဘီမုၢ်န့ၣ် ပမံၤကအိၣ်အါကံလီၤနီၤ. ကစၢ်ယွၤကပာ်ဖှိၣ်တၢ်န့ၣ်ဖးလၢအဂီၢ်လီၤ. အခဲအံၤန့ၣ် ပသးလီကီသိလ့ဧါ ပသးလီကီဟံၣ်တၢမံၤဒီး တၢ်သ့ၣ်တဖၣ်န့ၣ်က့ၤလၢမူခိၣ်ဘီမုၢ်န့ၣ် ပစိာ်တန့ၢ်နီတခါဘၣ်. ဘၣ်ဆၣ်သနာ်က့ဒီးလၢ ဘၣ်မနုၤအဃိလၢပကဘၣ်ဘၣ်ယိၣ်တၢ်လၢကစၢ်ယွၤကပာ်ဖှိၣ်တၢ်လၢမူခိၣ်လၢပဂီၢ်လဲၣ်န့ၣ် မ့ၢ်လၢတၢ်လၢအမၤ ကဒံကဒါပတၢ်အိၣ်မူဧါ. ကစၢ်ယွၤကတဲာ်ကတီၤအိၣ်လၢတၢ်လီၢ်ပှၤလီၤတံၢ်လီၤဆဲးလီၤ. မုၢ်ကတၢ်သးထါသးလၢပသးဝံၤန့ၣ် ယနၢ်ဟူယ့ၣ်ၡူးစံးဘၣ်ယၤ, ဟဲဝံၤလၢယအိၣ်. မးသဲအဆၢ 11 အဆၢဖိ 28 န့ၣ် ကစၢ်ခရံာ်ကိးပှၤ, ပှၤလၢတၢ်ဝံအသးဟဲ, နာ်က့ဒီးပနာ်န့ၢ်လီၤပဂံၢ်ဘါ, ပနာ်န့ၢ်လီၤပတၢ်ကူၣ်တၢ်ဖး, ပနာ်န့ၢ်လီၤပတၢ်သ့တၢ်ဘၣ်အဃိဒီး ပတအဲၣ်ဒိးလဲၤဘၣ်. သ့ၣ်ခၣ်ကၢ်န့ၣ် ဘၣ်ယိၣ် ပသ့ၣ်ခၣ်ကစၢ်, ပှၤကိးပှၤန့ၣ် ပသ့ၣ်ခၣ်ကစၢ်, နာ်က့ဒီးပကဘၣ်လဲၤ သ့ၣ်နီၣ်ထီၣ် ကစၢ်ခရံာ် ဟ့ၣ်ဝဲဒၣ်တၢ်ဒိးဘၣ်ဃးဒီး စီၤပၤတဂၤကမၤမူအိၣ်ပှဲၤဧိၤ, မ့ၢ်ဝဲကတဲာ်ကတီၤဝဲဒၣ်မူအိၣ်ပှဲၤလံ, တၢ်အီၣ်တၢ်အီလၢကတဲာ်ကတီၤသးဝံၤလံ, သနာ်က့ဒီးလၢမူပူၤန့ၣ် မတၤမၤတဟဲဘၣ်. အဘျီန့ၣ်ကစၢ်ခရံာ် တဲဒၣ် လဲၤလဲၤကိးပှၤညီ, လဲၤလၢကျဲဖါတ့ၢ်ကိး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 , ကိးလၢပှၤဟဲန့ၣ်ကိးခဲလၢာ်ခဲဆ့လီၤ. ပှၤကိးလၢ ခံကတၢၢ်န့ၣ် ဟဲလၢပှၤတဂၤန့ၣ် ဟဲန့ၣ် လၢပှၢ်ကျါန့ၣ် ပှၢ်လီၤဆီနီၤ. ဖဲန့ၣ်ပှၤသုကွၢ်ပှၤတဂၤဘၣ်တဂၤန့ၣ် တဲဝဲဒၣ်, ခွါဧၢ, နဟဲလၢမူပူၤန့ၣ် ဘၣ်မနုၤအဃိနတဟဲကၤပှၤမူဖိအကူအကၤလဲၣ်. အဖဲန့ၣ် အဝဲဒိးဘၣ်တၢ်စံၣ်ညီၣ်, ဒီးယဆိကမိၣ်ကဒါက့ၤ, ဘၣ်မနုၤအဃိလဲၣ် မ့ၢ်က အဝဲမၤတအဲၣ်ဒိးဟဲန့ၣ်, နကိးဆူၣ်ကိးဆူၣ်ခဲအံၤလီၤန့ၣ် နဟ့ၣ်တၢ်စံၣ်ညီၣ်န့ၣ် တၢ်ကဘၣ်ဧါ. အခီပညီန့ၣ် ပတၢ်အိၣ်မူန့ၣ် ပဘၣ်အိၣ်ကတဲာ်ကတီၤသးလီၤ. ဒ်ပမ့ၢ်ကစၢ်ယွၤအဖိလံၤသ့ၣ်တဖၣ်အသိးမ့ၢ် ပမ့ၢ်ပှၤလၢအဘၣ်ထွဲဒီးမူသ့ၣ်တဖၣ်အဃိဒီး ပဘၣ်အိၣ်ဒီးမူအတၢ်ကူတၢ်ကၤစ့ၢ်ကီးန့ၣ်လီၤ. ပဝဲဒၣ် ဘျၢထံသရၣ်သမါသ့ၣ်တဖၣ် ပအိၣ်မူဒၣ်ဖှံသလီနီၤ, တၢ်ကူတၢ်ကၤန့ၣ် ပတပာ်လၢအရ့ဒိၣ်ဘၣ်. အဃိဒီး ပှၤခွဲးပှၤလၢ ပှၤမၤတၢ်သးခုကစီၣ်န့ၣ် တမၤတၢ်သးခုကစီၣ်တဘၣ်ဘၣ်. ပထံၣ်ဘၣ်လၢ RC အသရၣ်မ့ၢ်ဂ့ၤ, Anglican သရၣ်သ့ၣ်တဖၣ်, အဝဲဟါန့ၣ်ဟါနၤယိယိလီၤ. သနာ်က့တုၤလၢတရူးပသး သးကဘူၣ်ထီၣ်ဘၣ်ယၤကူဒီးကၤထီၣ်ဝဲဒၣ်. ပဝဲသ့ၣ်တဖၣ်ပဟါလီၤ ဝဲဒ်သိးယဲ ကၤလီၤ စ့ကၤတဘ့ၣ်လီၤ. အဖီလာ်အခါဒိၣ်တၢ်ဒိၣ် အဃိဒီး တဘျီဘျီန့ၣ်ဒီး သရၣ်သမါဂ့ၤ အပျဲၢ်အဘီၣ်ဂ့ၤ ပှၤနီၤဖးတဘၣ်ဘၣ်. ခီဖျိလၢတၢ်ကူတၢ်ကၤ တဆီတလီၤ တဆီ တၢ်ကူတၢ်ကၤ တထူဆန်းလိာ်သးမ့ၢ်နီၤ, သရၣ်ကူကၤန့ၣ် ကဘၣ်မ့ၢ်သးသး အပျဲၢ်ကိးဂၤန့ၣ်ကဘၣ်မ့ၢ်သးသး, ခီဖျိလၢပနီၤဖးတဘၣ်အဃိန့ၣ်ဒီး တဘျီန့ၣ် ဘၣ်တၢ်တသ့ၣ်ညါစ့ၢ်ကီးပှၤဘၣ်. အဃိဒီးကစၢ်ခရံာ် အဟ့ၣ်ဝဲတၢ်ဒိတဘီအံၤန့ၣ် မ့ၢ်တၢ်လၢအလီၤဆိကမိၣ်လၢပဝဲဒၣ်နၤသ့ၣ်တဖၣ်အဂီၢ်လီၤ. ဘၣ်မနုၤအဃိန့ၣ် ကူနတကူကၢ် ပှၤမူဖိအကူကၢ်လဲၣ်. နဘၣ်တၢ်ကီနၤဂ့ၤ တဘၣ်တၢ်ကီနၤ တုၤမ့ၢ်ဟဲနုာ်လၢမူပူၤန့ၣ်ဒီး နဘၣ်ကြၢးဒီးမူအတၢ်ကူတၢ်ကၤလီၤ. အဃိဒီးပမ့ၢ်ဒၣ်ခရံာ်ဖိလံၤပျဲၢ်ဘီၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် မ့ၢ်ပနၢ်ဘၣ်အိၣ်ကစီဒီလၢ ပကလဲၤနုာ်ဆူမူပူၤဧါ. ပမ့ၢ်လဲၤနုာ်န့ၣ် ပမံၤကအိၣ်ကွဲးအသးလီၤ. အဝဲန့ၣ်မ့ၢ်တၢ်လၢ ဘၣ်တၢ်လၢမူခိၣ်ဘီမုၢ် လၢကစၢ်ယွၤတၢ်ကတဲာ်ကတီၤန့ၣ် မ့ၢ်တၢ်လၢတၢ်ပှဲၤလၢပဂီၢ်လီၤ. တၢ်ထူးတၢ်တီၤ ပတသးလီကီလၢၤဘၣ်. အဃိတၢ်သးဝံၣ်တဲဝဲဒၣ် ကျဲဆူမူခိၣ်န့ၣ်အိၣ်ထဲတဘိလီၤ. မ့ၢ်ကျဲလၢအအံၣ် မ့ၢ်ကျဲလၢအကီ, ပှၤဂၤလဲၤပှၤညီ ကျဲလၢအဂၤန့ၣ် လဲၤညီ ဘၣ်ဆၣ်ဒီးဆၢနၤဆူလရာ်တၢ်ပီၢ် ဘၣ်ဆၣ်ဒီးပှၤလၢအဂံၢ်ဘါစၢ် ဒ်သိးယၤအံၤ ယလဲၤနုာ်ကသ့ဧါ. ဘၣ်ဆၣ်ဒီးပှၤလၢအဆှၢယၤလၢမူပူၤန့ၣ်မ့ၢ်ဒၣ် ကစၢ်ခရံာ်လီၤ. လၢတၢ်န့ၣ်အဃိဒီး တၢ်အံၤန့ၣ် ကစၢ်ယွၤကဒုးသ့ၣ်နီၣ်ထီၣ်က့ၤပှၤ, ဘၣ်ယိၣ်တၢ်လၢနကဃုယွၤလၢကပာ်ဖှိၣ်န့ၢ်တၢ်လၢနဂီၢ်လၢမူခိၣ်တဂ့ၤန့ၣ် မ့ၢ်ဒၣ်တၢ်ဂံၢ်ဘါလိာ်သးလီၤ. ခဲအံၤ ပကမၤကတၢၢ်က့ၤ ပတၢ်သးဝံၣ်, ပတၢ်ကစီၣ်လၢတၢ်သးဝံၣ်, ပဟံၣ်ဖိဃီဖိတၢ်သးဝံၣ် တဲဘၣ်ထၢဖှိၣ်လိာ်တၢ်တဘျီဃီဒဲး. ဘၣ်ယိၣ်တၢ်တဂ့ၤ, ပကအီၣ်ဘၣ်အီဘၣ်အဂီၢ်, ဘၣ်ယိၣ်တၢ်တဂ့ၤ, ပကကူၣ်ဘၣ်ကူၣ်ဘၣ်ဒ်လဲၣ်, အဂ့ၢ်ဒ်အံၤ, တၢ်န့ၣ်တဖၣ် ပှၤကလုာ်တဖၣ်ဃုဝဲ, ပန့ၢ်ဘၣ်တၢ်လီၢ်အိၣ်, ပှၤအိၣ်လၢမူခိၣ်, သ့ၣ်ညါအံၤလီၤပှၤ မ့မ့ၢ်ဃုစိယွၤအဘီအမုၢ်, အတၢ်တီတၢ်လိၤတဖၣ်, ပဘၣ်ကစၢ်ယွၤ, ပှၤဘိန့ၢ်ပှၤတၢ်, ပအီၣ်လၢမူခိၣ်, တၢ်လီၢ်တၢ်လၢဟီၣ်ခိၣ်, လၢကမၤလီၤကွံာ်ပှၤတဘ့ၣ်, ဝံၤန့ၣ် တၢ်လၢယွၤပာ်ဖှိၣ်န့ၢ်ပှၤလၢမူခိၣ်. ဘၣ်ယိၣ်တၢ်တဂ့ၤ, ပကအီၣ်ဘၣ်အီဘၣ်အဂီၢ်, ဘၣ်ယိၣ်တၢ်တဂ့ၤ, ပကကူၣ်ဘၣ်ကူၣ်ဘၣ်ဒ်လဲၣ်, အဂ့ၢ်ဒ်အံၤ, တၢ်န့ၣ်တဖၣ် ပှၤကလုာ်တဖၣ်ဃုဝဲ, ပန့ၢ်ဘၣ်တၢ်လီၢ်အိၣ်, ပှၤအိၣ်လၢမူခိၣ်, သ့ၣ်ညါအံၤလီၤပှၤ မ့မ့ၢ်ဃုစိယွၤအဘီအမုၢ်, အတၢ်တီတၢ်လိၤတဖၣ်, ပဘၣ်ကစၢ်ယွၤ, ပှၤဘိန့ၢ်ပှၤတၢ်, ပအီၣ်လၢမူခိၣ်, တၢ်လီၢ်တၢ်လၢဟီၣ်ခိၣ်, လၢကမၤလီၤကွံာ်ပှၤတဘ့ၣ်, ဝံၤန့ၣ် တၢ်လၢယွၤပာ်ဖှိၣ်န့ၢ်ပှၤလၢမူခိၣ်, မ့မ့ၢ်ဃုစိယွၤအဘီအမုၢ်, အတၢ်တီတၢ်လိၤတဖၣ်, ပဘၣ်ကစၢ်ယွၤ, ပစံးဘျုးဘၣ်ပသရၣ်လၢဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါမ့ၢ်ဂ့ၤ, ဒီးဟံၣ်ဖိဃီဖိလၢတၢ်သူၣ်ဝံၣ်သးဆၢသ့ၣ်တဖၣ်န့ၣ်လီၤ. အခဲအံၤဒီးပကလူၤထီၣ်က့ၤတၢ်မၤဘူၣ် ဒီးပဃ့ကညးဘၣ် ပုၢ်ဒ့မုၣ်သရၣ်မုၣ်ဖီကဘိၣ်လၢ ကလူၤထီၣ်တၢ်မၤဘူၣ်န့ၣ်တက့ၢ်.